လၢအဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ်ကိးဒံကိးဂၤနီၤ, တနၤညါယကဟဲပာ်ဖျါထီၣ်ပှၤလၢအဆှၢဃီၤတၢ်မၤစၢၤသ့ၣ်တဖၣ် အမံၤအသၣ်န့ၣ်လီၤ. ကလဲၤဆိလၢပှၤတိခိၣ်တဂၤနီၤ, တၢ်တဂၤအံၤ ဆှၢဃီၤဝဲဒၣ်စ့နီၤ လၢယ bank ပူၤန့ၣ် 16,000 မၢနီၤ, စ့ 16,000 မၢန့ၣ် ပှၤလၢအမၤစၢၤတၢ်န့ၣ်နီၤ အမံၤဝဲဒၣ်လၢတၢ်မူနီၤ, တၢ်မူန့ၣ် အဝဲအိၣ်လၢ Syracuse လၢ New York ကီၢ်အမဲရကၤ, ဒီးအစ့သ့ၣ်တဖၣ်အံၤ အဝဲမၢလီၤဃာ်ယၤဒ်အံၤနီၤ, တဲဝဲဒၣ်မၤစၢၤဝဲ ပှၤဘၣ်ကီဘၣ်ခဲ လၢကစၢၢ်ခိၣ်ကလိကျါသ့ၣ်တဖၣ် အဟုဘ့ၣ်ဟုသးဒ်သိးဒ်ဟးမၤစၢၤလၢညါတဒၢးဟုသးခံထၢၣ်ဒူၣ်န့ၣ်နီၤ, မ့ၢ်မၤစၢၤဝဲဒၣ်ဒူၣ်ဖိထၢဖိန့ၣ် ယဲၢ်ဒူၣ်နီၤ, လီၤလၢဝဲဒၣ်စ့ 10,000 ဘးနီၤ, ဝံၤဘျီဆူမဲာ်ညါတခါန့ၣ်နီၤ မၤစၢၤဝဲဒၣ် ပှၤလံာ်စီဆှံကၠိဖိနီၤ အကၠိလဲ တၢ်တခါအံၤန့ၣ်ဒီး အဝဲလဲၤနၢ်ဟူဝဲဒၣ်လၢတံၤသကိး Karen So နီၤ ပာ်ဖျါထီၣ်ဝဲဒၣ် အဃိသတးဒီးန့ၣ်ဒီး မ့မ့ၢ်လၢ bank account လၢယဘၣ်လွဲနုာ်ဃီၤဒီး ယဒိးန့ၢ်ဘၣ်လံနီၤ, မၤစၢၤကဒီးဝဲဒၣ် လံာ်စီဆှံကၠိဖိအကၠိလဲန့ၣ်နီၤ ဖဲန့ၣ်န့ၣ် ယဲၢ်မၢကဒီးနီၤ, ဝံၤဘျီအစ့အိၣ်တ့ၢ်က့ၤဝဲဒၣ်တမၢန့ၣ်ဒီး အဝဲဟ့ၣ်လီၤယၤနီၤ လၢတၢ်လဲၤတၢ်က့ၤအဂီၢ်န့ၣ်လီၤ. အဝဲအံၤမ့ၢ်ဝဲဒၣ် တၢ်မူ အဝဲအိၣ်လၢ Syracuse New York ကီၢ်အမဲရကၤ အတၢ်မၤစၢၤန့ၣ်လီၤ. မ့မ့ၢ်အစ့လၢယကဘၣ်လွဲတခါန့ၣ်ဒီး ယကမၤဝံၤမၤတဲာ်ကညီလၢဂီၤနီၤ, ခါခါအံၤဒုးမုၢ်နၤ ယီၤထီၣ်လံနီၤ, တၢ်ဘျုးဒိၣ်မးလီၤ. ကဲ ဆူမဲာ်ညါတဒူၣ်ကဒီး အအံၤတဒူၣ်အံၤန့ၣ် အဝဲဒၣ်စ့န့ၣ် ယဒိးန့ၢ်ဘၣ်ဝဲဒၣ် အဝဲဟ့ၣ်လီၤယၤလၢ dollar န့ၣ် ဃိးပီၢ်နီၤ, ဃိးပီၢ်လၢ dollar ဒီးပှၤလၢအမၤစၢၤတၢ်န့ၣ်နီၤ ကဲဝဲဒၣ် တၢ်အိၣ်ဖှိၣ်ကပီၤစိကျဲးစၢးကရၢဖိအတၢ်မၤစၢၤနီၤ, ဒီးပှၤလၢမၤစၢၤတၢ်န့ၣ် အမံၤအသၣ်န့ၣ် အိၣ်ဝဲဒၣ်ဒ်အံၤနီၤ, စီၤမိၤၡ့အ့န့ၣ် မၤစၢၤဝဲဒၣ်တပီၢ်, တၢ်တဃာ်န့ၣ် မၤစၢၤဝဲဒၣ်တပီၢ်, တၢ်ဟ့ၣ်လီၤသးန့ၣ် မၤစၢၤ 20, စီၤအ့ဝ့န့ၣ် 50, အဲၣ်ဒါကပီၤစိန့ၣ် ခံပီၢ် 10, စီၤဖါဒံၣ်န့ၣ် 40, စီၤလ့တီန့ၣ် 50, စီၤဖိဒံန့ၣ် 50, စီၤဘံလ့န့ၣ် 20, စီၤပူၤဝံန့ၣ် 50, ကဲးပၢ်ပၢ်န့ၣ် 20, မ့ကၠီၤအူန့ၣ် 20, စီၤဒံၣ်ဝၣ်, စီၤဒံၣ်ဝၣ်ဝံသးစူၤ, စီၤဒံၣ်ဝၣ်န့ၣ် 10, နီၢ်ဝဲၢ်ဖိန့ၣ် 60, ဝံၤဘျီန့ၣ်ဒီး အဝဲဒၣ်စ့သ့ၣ်တဖၣ်အံၤန့ၣ် ပှၤတီခိၣ်ရိၣ်မဲန့ၣ် ကဲဝဲဒၣ် အဲၣ်ဒါကပီၤစိ, ဒီးပှၤလၢအမၤစၢၤတၢ်သ့ၣ်တဖၣ်န့ၣ်ဒီး အိၣ်ဝဲဒၣ်တၢ်လီၢ်တၢ်ကျဲန့ၣ် လၢဝ့ၢ်န့ၣ်လၢ Athens လၢ Georgia ကီၢ်အမဲရကၤန့ၣ်လီၤ. ဒီးအစ့ဃိးပီၢ်န့ၣ်ဒီး ယလဲၤလဲဝဲဒၣ်လၢစ့ယိၤန့ၣ်ဒီး စ့အ rate န့ၣ် န့ၢ်ဝဲဒၣ် 34 ဘး ဒီးအစတၢ် 40, အဃိသတးဒီးန့ၣ်ဒီး န့ၢ်ဝဲဒၣ်စ့လၢစ့ယိၤန့ၣ် 27,520, စ့ 27,520 အံၤန့ၣ် အဝဲဒၣ်ပှၤတီခိၣ်ရိၣ်မဲ ပှၤလၢအထံၣ်လိာ်သးဒီးယၤ ပှၤလၢဟ့ၣ်လီၤယၤစ့န့ၣ်ဒီး တဲဝဲဒၣ်လၢမၤစၢၤဝဲဒၣ်သုးခိၣ်အဲၣ်စ့ဝါ အဆ့ကၤမ့ၢ်အမီကၤပှ့ၤဝဲ တၢ်သ့ၣ်တဖၣ်န့ၣ် ခဲလၢာ်န့ၣ် 27,020, 27,020 ဝံၤဘျီန့ၣ်ဒီး စ့အိၣ်တ့ၢ်က့ၤဝဲဒၣ် ခံမၢယဲၢ်ပီၢ်န့ၣ် အဝဲဟ့ၣ်လီၤယၤသိပှ့ၤ လၢတၢ်စံၣ်ထီၣ်စံၣ်လီၤသ့ၣ်တဖၣ်အဂီၢ်န့ၣ်လီၤ. အဝဲအံၤမ့ၢ်ဝဲဒၣ်တၢ်အိၣ်ဖှိၣ်ကပီၤစိ ကျဲးစၢးကရၢဖိသ့ၣ်တဖၣ်အတၢ်မၤစၢၤ ဒီးပှၤတီခိၣ်ရိၣ်မဲန့ၣ် အဲၣ်ဒါကပီၤစိ ပှၤမၤစၢၤတၢ်သ့ၣ်တဖၣ်ဒီးအိၣ်ဝဲဒၣ်လၢဝ့ၢ် Athens Georgia ကီၢ်အမဲရကၤန့ၣ်လီၤ. တၢ်ဘျုးဒိၣ်မးလီၤနီၤ. ဆူမဲာ်ညါတဂၤကဒီး အအံၤတဂၤအံၤ အဝဲဆှၢဃီၤဝဲဒၣ်စ့ ခဲလၢာ်န့ၣ် 33,697 ဘး ဒီးအစတၢ် 80, အစတၢ် 80 ခါဒုးတန့ၢ်ဘၣ်တဘးဘၣ်, န့ၢ်ဘၣ်ဝဲဒၣ်စ့ 33,697 ဘးလီၤ. ဒီးစ့သ့ၣ်တဖၣ်အံၤန့ၣ် ပှၤလၢအမၤစၢၤတၢ်န့ၣ် အမံၤဝဲဒၣ်လၢ Austin မျိုးကြီး နီၢ်ကီၢ်န့ၣ် တဲဝဲသးမံၤလၢ မျိုးကြီး လီၤ. ဘၣ်ဆၣ်သနာ်က့ ခီဖျိလၢ Austin ဒီးပှၤ ခီဖျိသးအိၣ်လၢ Austin ဒီးပှၤကိးသးလၢ Austin မျိုးကြီး အဃိသတးဒီးအိၣ်ဝဲဒၣ်တၢ်လီၢ်တၢ်ကျဲလၢ Austin လၢ Minnesota ကီၢ်အမဲရကၤ ဒီးအစ့သ့ၣ်တဖၣ်အံၤန့ၣ် အဝဲမၢလီၤဃာ်ဝဲဒၣ်ဒ်အံၤ, မၤစၢၤဝဲဒၣ် သုးခိၣ်အဲၣ်စ့ဝါန့ၣ် 31,697 ဘး, 31,697 ဘး, ဝံၤဘျီန့ၣ်ဒီး စ့အိၣ်တ့ၢ်က့ၤခံမၢန့ၣ်ဒီး အဝဲဟ့ၣ်လီၤယၤ ဒီးပှၤထုးစ့လဲသ့ၣ်တဖၣ်အဂီၢ်, အဝဲအံၤဒီးမ့ၢ်ဝဲဒၣ် Austin Myoji အိၣ်ဝဲဒၣ်လၢ Austin, Minnesota ကီၢ်အမဲရကၤအတၢ်မၤစၢၤန့ၣ်လီၤ. တၢ်ဘျုးဒိၣ်မးလီၤ. ဆူမဲာ်ညါတဂၤကဒီး တၢ်တဂၤအံၤ အဝဲဆှၢဃီၤဝဲဒၣ်စ့လွံၢ်မၢတပီၢ် 48 ဘးဒီး 82 စတၢ်, 82 စတၢ်ဟါဒ်တန့ၢ်ဘၣ်ဘၣ်, န့ၢ်ဘၣ်ဝဲဒၣ်စ့လွံၢ်မၢတပီၢ် 48 ဘးန့ၣ်လီၤ. ဒီးစ့သ့ၣ်တဖၣ်အံၤန့ၣ် ပှၤလၢအမၤစၢၤတၢ်န့ၣ် အမံၤဝဲဒၣ်လၢ စ့ထူ, အဝဲအိၣ်လၢ Hartford လၢ Connecticut ကီၢ်အမဲရကၤ, ဒီးအစ့တခါအံၤန့ၣ်ဒီး အဝဲ မၢလီၤဃာ်ယၤဒ်အံၤ, မၤစၢၤဝဲဒၣ်သုးခိၣ်ကၠီၤသဲၣ်အဟုသးပှ့ၤန့ၣ် သၢမၢဃုပီၢ် 48 ဘး, သၢမၢဃုပီၢ် 48 ဘး, ဝံၤဘျီန့ၣ်ဒီး အစ့အိၣ်တ့ၢ်က့ၤဝဲဒၣ်ယဲၢ်ပီၢ်န့ၣ်ဒီး ဟ့ၣ်လီၤဝဲဒၣ်ပှၤထုးစ့လဲန့ၣ်လီၤ. အဝဲအံၤမ့ၢ်ဝဲဒၣ် စ့ထူ အိၣ်ဝဲဒၣ်လၢ Hartford, Connecticut ကီၢ်အမဲရကၤ အတၢ်မၤစၢၤဝဲဒၣ်သုးခိၣ်ကၠီၤသဲၣ်အဟုသးပှ့ၤန့ၣ်လီၤ. တၢ်ဘျုးဒိၣ်မးလီၤ. ဆူမဲာ်ညါတဂၤကဒီး တၢ်တဂၤအံၤန့ၣ်ဒီး တံၤသကိးတဂၤဃီလၢမၤစၢၤတၢ်ထီဘိလီၤ. ဘၣ်ဆၢဘၣ်တီၤတနံၤညါဒီး လဲၤတိလီၤသးလၢ Robinson ဒီး အဝဲသံကွၢ်သံဒီးယၤ တၢ်လိၣ်တၢ်ဆှါမနုၤမတၤအိၣ်မံၤမံၤက့ဧါဒီး ယတဲပၠးလၢသုးခိၣ်ကၠီၤသဲၣ်အဟုသးန့ၣ် အဝဲထုးထီၣ်ဝဲဒၣ်အစ့သၢမၢဒီးခံပီၢ်, အဃိသတးဒီးန့ၣ်ဒီး အဝဲဟ့ၣ်လီၤဝဲဒၣ်ယၤ ဖဲ Robinson န့ၣ် စ့သၢမၢဒီးခံပီၢ်, ဒီးပှၤလၢအမၤစၢၤတၢ်ဃီန့ၣ်ဒီး အမံၤလၢသုးက့ဃုအမး, အဝဲအိၣ်လၢယိၤကီၢ်လီၤ. သုးက့ဃုအမး, နမ့ၢ်ပာ်သူၣ်ပာ်သး အဝဲမၤစၢၤတၢ်ထီဘိလီၤ. ဝံၤဘျီန့ၣ်ဒီး အစ့တခါန့ၣ်ဒီး ဒ်သိးယတဲမုၢ်ကီၢ်န့ၣ်လီၤ. အဝဲဒၣ် မၤစၢၤဝဲဒၣ်သုးခိၣ်ကၠီၤသဲၣ်အဟုသးပှ့ၤန့ၣ် သၢမၢ, သၢမၢ ဝံၤဘျီန့ၣ် အစ့အိၣ်တ့ၢ်က့ၤခံပီၢ်န့ၣ်ဒီး တဲယၤ တဲဝဲဒၣ်ဟ့ၣ်လီၤယၤတၢ်အီၣ်ပှ့ၤ တဲဝဲဒၣ်ဒ်န့ၣ်, အဃိန့ၣ်ဒီး အဝဲအံၤမ့ၢ်ဝဲဒၣ် သုးက့ဃုအမး အိၣ်လၢယိၤကီၢ် အတၢ်မၤစၢၤန့ၣ်လီၤ. တၢ်ဘျုးဒိၣ်မးလီၤ. ကဲ လၢအကတၢၢ်တဂၤ, တၢ်တဂၤအံၤန့ၣ် အဝဲ လွဲနုာ်ဝဲဒၣ်စ့လၢ bank အပူၤခဲလၢာ်န့ၣ် 445587 ဘးဒီး 46 စတၢၣ်, 445587 ဘး ဒီး 46 စတၢၣ်, အဝဲပှၤလၢအမၤစၢၤတၢ်ခီန့ၣ် ကဲဝဲဒၣ်ကညီဒူၣ်ဖိထၢဖိတနီၤလၢ Australia လၢ Victoria လၢဝ့ၢ် Bendigo, လၢဝ့ၢ် Bendigo, ဒီးအဝဲဒၣ်ပှၤရဲၣ်ကျဲၤတၢ် ဒီးပှၤဟံးမူဒါန့ၣ် မ့ၢ်ဝဲဒၣ် တံၤဘီဖိ, ဝံၤဘျီန့ၣ်ဒီး တံၤဆၣ်ဂ့ၤ ခံဂၤ, ဝံၤဘျီန့ၣ်ဒီး အဝဲဒၣ်ကွဲးဃုာ်စ့ၢ်ကီးဒီး အတၢ်ပရၢဖိတက့ၢ် လၢယကဘၣ်ဖးပၠးဂုာ် ဒီပုၢ်ဒီဝဲၢ်သ့ၣ်တဖၣ် အဝဲဒၣ်မၢလီၤဃာ်ယၤလၢ မၢယကဖးပၠး ဖးဖျါထီၣ်န့ၢ်အီၤ, ကွဲးဝဲဒၣ်ဒ်အံၤ, စ့တၢ်မၤစၢၤတခါအံၤ ဟဲဝဲလၢကီၢ်အီစထြ့လယါ Victoria ကီၢ်စဲၣ် ဝ့ၢ် Bendigo ကညီဒူၣ်ဖိထၢဖိတနီၤ အတၢ်ဆီၣ်ထွဲမၤစၢၤခီဖျိ တံၤဘီဖိ ဒီးတံၤဆၣ်ဂ့ၤ အတၢ်ရဲၣ်တၢ်ကျဲၤ ဟံးမူဒါန့ၣ်လီၤ. ပှၤကွဲးလံာ်စုလီၢ်ဂ့ၤမး, ကွဲးဖးလံာ်, ကွဲးလံာ်စုလီၢ်ဂ့ၤကနၤအဃိ ဖးဘၣ်လီၤတံၢ်လီၤဆဲးကိးဖျၢၣ်ဒဲးလီၤ. ဝံၤဘျီန့ၣ်ကွဲးကဒီးဝဲဒၣ်ဆူမဲာ်ညါဒ်အံၤ, ဒီးလၢစ့နီၣ်ဂံၢ်ခဲလၢာ်အကျါ စ့တဝာ် လၢအမ့ၢ်စ့ dollar တမၢ အတၢ်န့ၣ်စ့ dollar လၢအီစထြ့လယါအစ့ ခံမၢ, ဒီးလၢစ့နီၣ်ဂံၢ်ခဲလၢာ်အကျါ စ့တဝာ်လၢအမ့ၢ်စ့ dollar တမၢန့ၣ် မ့ၢ်ဝဲပှၤနီၢ်တဂၤအတၢ်ဆီၣ်ထွဲမၤစၢၤ လၢအမ့ၢ်ဖံမုၢ်မုၣ် လၢအသးနံၣ်အိၣ်ဝဲ 79 နံၣ်တဂၤ အိၣ်မူတ့ၢ်လၢမံၤတုၤပှၢ်တီၤ ဒီးခဲအံၤ ဘၣ်ကူးဘၣ်ကွဲးအသးခီဖျိတၢ်ဆါ cancer အဃိ ပလိၣ်ဘၣ်စ့ၢ်ကီးတၢ်ထုကဖၣ်လၢအဂီၢ်လီၤ. တၢ်တခါအံၤအဝဲဒၣ် ယဆိကမိၣ်သးလၢပှၤလၢအကဲ တရူးတရၣ်သ့ၣ်တဖၣ်မ့ၢ်ဂ့ၤ, ပှၤလၢအကဲပှၤခရံာ်ဖိသ့ၣ်တဖၣ်မ့ၢ်ဂ့ၤ, သုကသ့ၣ်နီၣ်ဘၣ်ဝဲဒၣ် ဖံမုၢ်မုၣ်တဂၤအံၤ သးအိၣ်ဝဲဒၣ် 79 နံၣ်, ခါအံၤဒီးအဝဲဒၣ် ဘၣ်ကူးဘၣ်ကွဲးအသး လၢတၢ်ဆါ cancer အတၢ်ဆါ အဃိသတးဒီးန့ၣ်ဒီး တဲဝဲဒၣ်လိၣ်ဘၣ်ဝဲဒၣ် တၢ်ထုကဖၣ်န့ၣ်လီၤ. ဝံၤဘျီန့ၣ်ကွဲးကဒီးဝဲဒၣ်ဆူမဲာ်ညါ အဝဲဟ့ၣ်မၤစၢၤတ့ၢ်တၢ်အဘျီအါမး ဒီးအါမး ဖဲလၢတၢ်လိၣ်အိၣ်ထီၣ်တမံၤလၢ်လၢ် ဒီးတဘျီလၢ်လၢ်န့ၣ်လီၤ. အဝဲမ့ၢ်ပှၤသဝီပံတခးဖိ ဒီးအဝၤမ့ၢ်တ့ၢ်ဝဲ ကညီတၢ်ပၢၢ်ဆၢသုးခိၣ်တဂၤ လၢအဒုးဘၣ်သကိးတၢ်ဒီးသုးခိၣ်ဘိမၠး လၢညါတစိၤ လၢအမ့ၢ် သုးခိၣ်ဖါမ့န့ၣ်လီၤ. ဒီးဖုဖါမ့အံၤ စူးကွံာ်အသးဖဲမှ့ၢ်ကလိာ် ဒဲကဝီၤ ဖဲအသးနံၣ်အိၣ် 70 ဘျဲၣ်အခါ ဒီးမ့ၢ်ဝဲပှၤသုးက့ယဲၢ်ဖိ ဟဲလၢကီၢ်ရ့ၣ်မုၢ်တြီၢ် လူၤသီကီၢ်ဆၣ် လၢစံၣ်သူဒၢသဝီတခီန့ၣ်လီၤ. အဝဲအံၤန့ၣ်ဒီးမ့ၢ်ဝဲဒၣ် တၢ်ဖံဒီးတၢ်ဖုခံဂၤ အဂ့ၢ်အကျိၤ ဝံၤဘျီန့ၣ်ဒီး ကွဲးကဒီးဝဲဒၣ်ဆူမဲာ်ညါဒ်အံၤ, ဒီးစ့တၢ်မၤစၢၤတခါအံၤ ပဟ့ၣ်အီၤဆူသုးခိၣ်ကၠီၤသဲး အတၢ်လိၣ်ဘၣ်ဟုသး 200 ထၢၣ်အပှ့ၤအဂီၢ် တက့တခီဒီးတဖှံတဝးန့ၣ်လီၤ. အကတၢၢ်ကွဲးဝဲဒၣ် မ်ကညီတၢ်ပၢၢ်ဆၢခိၣ်နၢ်သိၣ်ဒူ ဒီး PDF သိၣ်ဒူကိးဂၤ ကပှဲၤဒီးနီၢ်ခိဂံၢ်ဘါ ဒီးမၤနၢၤသကိးတၢ်ဒုး ဝံသးစူၤ မၤနၢၤသကိးတၢ်ဒုးအဘျီလၢအကယၤန့ၣ်တက့ၢ်. အတၢ်ကွဲးန့ၣ်ဒီးကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဃိသတးဒီးန့ၣ်ဒီး မ့မ့ၢ်လၢအကျိၣ်အစ့ခီန့ၣ်ဒီး အဝဲမၢလီၤက့ၤယၤဒ်အံၤ စ့န့ၣ် အတၢ်န့ၣ်ခဲလၢာ် 445,087 ဘးဒီး 46 စတၢ်, မ့ၢ်မၤစၢၤဝဲဒၣ်သုးခိၣ်ကၠီၤသဲးအဟုသးပှ့ၤန့ၣ် 430,000, 430,000 ဝံၤဘျီအစ့အိၣ်တ့ၢ်က့ၤဝဲဒၣ် 10,587 ဘး ဒီး 46 စတၢ်န့ၣ်ဒီး အဝဲဟ့ၣ်လီၤဝဲဒၣ် ဘၣ်အလဲန့ၣ်လီၤ. အဝဲအံၤမ့ၢ်ဝဲဒၣ် ကညီဒူၣ်ဖိထၢဖိတနီၤ ဒီးဖံမုၢ်မုၣ် အဝဲဒၣ်အိၣ်ဝဲဒၣ်လၢဝ့ၢ် Bendigo လၢ Victoria State လၢကီၢ် Australia သ့ၣ်တဖၣ် အတၢ်အဝံသးစူၤ ပှၤရဲၣ်ကျဲၤတၢ်ဒီးပှၤဟံးမူဒါ မ့ၢ်ဝဲတံဘီဖိဒီးတံဆၣ်ဂ့ၤသ့ၣ်တဖၣ်အတၢ်မၤစၢၤန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. လၢအဝဲဒၣ် တၢ်မၤစၢၤန့ၣ် ဒ်သိးဒီးယတဲတ့ၢ်လံအါဘျီ ဟဲဝဲဒၣ်လၢ ပှၤလၢအမၤစၢၤတၢ်န့ၣ် ကအိၣ်ဝဲဒၣ်ကလုာ်ကလုာ်တနီၤနီၤန့ၣ်ဒီး မ့ၢ်ပှၤ ဒ်သိးဒီးဖံမုၢ်မုၣ် မ့ၢ်ပှၤလၢညါပှၢ်ထီၣ်လံ တမ့ၢ်ပှၤလၢအိၣ်ဆူၣ်အိၣ်ချ့ဘၣ်, တနီၤနီၤဒီးမ့ၢ်ပှၤသူၣ်စၢ်သးဘီ, တနီၤနီၤဒီးမ့ၢ်ပှၤဟးထၢကိဟးထၢပလီ လဲၤဆါ, တနီၤနီၤဒီးမ့ၢ်ပှၤပျဲၢ် လၢဘၣ်လဲၤတူၢ်ငါ, အဃိသတးဒီးန့ၣ်ဒီး ပှၤသ့ၣ်တဖၣ်န့ၣ် ဟ့ၣ်တၢ်လၢတၢ်သူၣ်ကဆှီ တၢ်သးကဆှီအပူၤကိးဂၤဒဲးန့ၣ်လီၤ. တၢ်ဘျုးတၢ်ဖှိၣ်သုဖးဒိၣ်ဒိၣ်မးကိးဒံကိးဂၤ လၢသုဆှၢဃီၤတၢ်မၤစၢၤသ့ၣ်တဖၣ်န့ၣ်လီၤ. ကဲ, အဝဲဒၣ်ပှၤမၤစၢၤတၢ်ဒုးအိၣ်ပှဲၤန့ၣ်လီၤ. ကပာ်ဖှိၣ်ကဒါက့ၤ စ့တၢ်မၤစၢၤလၢအဝဲဒၣ်သုးခိၣ်ကၠီၤသဲးန့ၢ်ဘၣ်ဝဲဒၣ် ဟုဘ့ၣ်ဟုသးအပှ့ၤန့ၣ် ယတဖးဖျါထီၣ်တဖျၢၣ်တဖျၢၣ်တဖျၢၣ်လၢၤဘၣ်. ယကဖးဖျါထီၣ်ညီခဲလၢာ် လၢပဒိးန့ၢ်ဘၣ်ဝဲဒၣ် လၢအပူၤကွံာ်တနီၤ ဒီးတနံၤညါအံၤတနီၤ အဃိသတးဒီးန့ၣ်ဒီး စ့ ဟုသးပှ့ၤလၢသုးခိၣ်ကၠီၤသဲးအဂီၢ် လၢယဒိးန့ၢ်ဘၣ်ခါခါအံၤန့ၣ် မ့ၢ်ဝဲဒၣ်စ့ 942,248 ဘး, 942,248 ဘး. အဃိသတးဒီးဒ်သိးဒီးကထီၣ်ဘးဝဲဒၣ်ဟုသး အတဲ 200 အဂီၢ်န့ၣ်ဒီး လိၣ်ဘၣ်ဝဲဒၣ်စ့ဒံးနီၤ ထဲဟုသးပှ့ၤလီၤနီၤ, ထဲဟုသးပှ့ၤလီၤ လိၣ်ဘၣ်စ့ဒံး 137,752 ဘး, 137,752 ဘးန့ၣ်လီၤ. အဃိသတးဒီးပှၤလၢအသးအိၣ် ပှၤလၢအဲၣ်ဒိးဆီၣ်ထွဲမၤစၢၤဟုသးပှ့ၤသ့ၣ်တဖၣ် သုဆဲးကျိးဆဲးကျၢယၤသ့ အိၣ်တ့ၢ်ဒံး 130,000 ဘျဲၣ်လီၤ. အဝဲန့ၣ်ထဲဟုသးပှ့ၤလီၤနီၤ ကထီၣ်ဘးဝဲဒၣ် အတဲ 200 န့ၣ် 180,000 မ့မ့ၢ်လၢသိပှ့ၤခါပ့ၤဒီး သုမ့ၢ်မၤစၢၤပှၤနီၤ 30,000 ဖိဒီး ယဆိကမိၣ်သးလၢ ပကစံးဘျုးသုဒိၣ်မးလီၤ. အဝဲန့ၣ်ဒီးမ့ၢ်ဝဲဒၣ် ကျိၣ်စ့ အတၢ်ပာ်ဖျါလၢမုၢ်တနၤညါအံၤန့ၣ်လီၤ. ပာ်ဖျါဒုးသ့ၣ်ညါ ဆိပာ်စၢၤပှဲၤပှဲၤအံၤလီၤ. တၢ်ဘျုး.